ဂီၤလၢအဂ့ၤ ယၤအိၣ်မူယိယိဖိနီၢ်မ့ၢ်နီၤ, တနံၤညါအံၤ ယဟဲက့ၤတဲဘၣ်ဃးဒီး လီၤဆီဒၣ်တၢ်လၢပိာ်မုၣ်အဂီၢ်နီၤ. ဘၣ်မတၤလဲၣ်န့ၣ် စးမ့ၢ်ယမၤ video န့ၣ် ပှၤဆဲးကျိးယၤအါကတၢၢ်န့ၣ် အပိာ်မုၣ်လီၤနီၤ. ပိာ်ခွါဒိၣ်အိၣ်က့ၤ ဘၣ်ဆၣ်သနာ်က့ ပှၤပိာ်မုၣ်လၢအသူၣ်ဆူၣ်သးဂဲၤလၢကမၤဒိၣ်ထီၣ်ထီထီၣ်အဝဲသ့ၣ်တၢ်အိၣ်မူဒီးဟံၣ်ဖိဃီတၢ်အိၣ်မူန့ၣ် အါတက့ၢ်ပိာ်မုၣ်လီၤန့ၣ်နီၤ. လီၤဆီဒၣ်တၢ်မိၢ်တဖၣ် တၢ်တခါလၢယနီၢ်ကစၢ်တဂၤ ယထံၣ်ဘၣ်လၢအထုးလီၤဖုၣ်ဝဲဒၣ်ပှၤပိာ်မုၣ်တၢ်အိၣ်မူန့ၣ်မ့ၢ်နီၤ, လၢပနီၢ်ဆံးခါန့ၣ် ပကနၢ်ဟူတၢ်ကတိၤန့ၣ်နီၤ, ဟံၣ်ဝါဒီးသထ့, ဟံၣ်ဝါဒီးသထ့, ဘျီန့ၣ် အဃိန့ၣ် အသိၣ်လိန့ၢ်ပှၤပိာ်မုၣ်လၢ အဝဲဒၣ် ကဘၣ်မုၢ်လၢ်တၢ်လၢအဝၤအိၣ် အလီၤဂာ်ကဲန့ၣ်မ့ၢ်နီၤ. တၢ်တခါန့ၣ် တၢ်ကတိၤခဲအံၤန့ၣ် မ့ၢ်သ့မးန့ၣ် တလိၣ်တဲလိာ်ကွဲ နဖိဒိၣ်မုၣ်ဧါ နဖိမုၣ်ဧါ တလိၣ်တဲလိာ်ကွဲအီၤတၢ်ကတိၤတခါန့ၣ်ဘၣ်. ဘၣ်မတၤလဲၣ်န့ၣ် နကထံၣ်ဘၣ်နီၤ, တဘျီခီန့ၣ် ပှၤပိာ်မုၣ်န့ၣ် သူၣ်အ့န့သးအ့န့ ဘၣ်မနုၤဃိလဲၣ်န့ၣ် အဝဲ မ့ၢ်အတၢ်အဲၣ်တီန့ၣ် သးပ့ၤနီၣ်အအိၣ်ဖျဲၣ်မုၢ်နံၤဧါ, မ့ၢ်အတၢ်အဲၣ်တီန့ၣ် တဘၣ်ကိး phone တကိး phone ဘၣ်အဃိဧါ ယဲန့ၣ်မ့ၢ်နီၤ, မ့ၢ်အတၢ်လဲၤဖဲလဲၣ် အတၢ်တဆဲးကျိးဘၣ်အဃိဧါ, အဝဲသ့ၣ်သူၣ်အ့န့သးအ့န့လၢတၢ်ဂ့ၢ်တဒူၣ်န့ၣ်မ့ၢ်နီၤ, မ့ၢ်ဆိကမိၣ်န့ၣ် အဘျုးတအိၣ်ဘၣ်. ပကဘၣ်သိၣ်လိပဖိမုၣ် ပှၤပိာ်မုၣ်သးစၢ်သ့ၣ်တဖၣ်န့ၣ် လၢ ပနီၢ်ကစၢ်န့ၣ် ပကဘၣ်သးမံသးမုာ် ပကဘၣ်မၤမုာ်လီၤ ပနီၢ်ကစၢ်သးကဘၣ်သ့. ပတၢ်သူၣ်မံသးမုာ်န့ၣ် တဟဲလၢပှၤပိာ်ခွါအိၣ်ဘၣ်. ပဘၣ် train န့ၢ်ပာ်စၢၤဝဲသ့ၣ်လၢခီၣ်ထံးလံၤလံၤလံၤန့ၣ်နီၤ. မ့မ့ၢ်ဘၣ်န့ၣ် ပကဲပိာ်မုၣ်န့ၣ် ပမ့ၢ်မုၢ်လၢ်တၢ်လၢပဝၤအိၣ်အါတလၢဘၣ်န့ၣ်ဧါ, အဝဲသ့ၣ်န့ၣ် အသးအ့န့ထီၣ်ပှၤစ့ မ့ၢ်ဧါနီၤ, ဒီးပဝဲပနီၢ်ကစၢ်နာ်က့သးအ့န့စ့, ပတၢ်ဘၣ်သးန့ၣ်တလၢပှဲၤထီၣ်ဘၣ်အဃိန့ၣ်နီၤ, နမ့ၢ်ဘၣ်သးသးခုန့ၣ် နကဘၣ်မ့ၢ်ပှၤကညီလၢ အိၣ်ဒီးတၢ်နာ်န့ၢ်အီၣ်လိာ်သး, နဘၣ်သးမတၤဒ်လဲၣ်န့ၣ် နကစၢ်လဲၤမၤန့ၢ်, နကစၢ်ကွၢ်ထွဲလိာ်သးသ့, ပကဘၣ်မ့ၢ်ပိာ်မုၣ်ကဲန့ၣ်မ့ၢ်နီၤ. ပတလိၣ်ဒိးသန့ၤအသးလၢပှၤဃၣ်ဃၢၤလၢ ကမၤမုာ်ပတၢ်အိၣ်မူ, အဝဲဒၣ် ပဝၤမ့ၢ်ကွၢ်ထွဲကဟုကယာ်ပှၤမး ပသးကဖှံပသးကမုာ်, ကဲန့ၣ်တမ့ၢ်ဘၣ်, ပသးကဖှံပသးကမုာ်န့ၣ် ဟဲလၢပကစၢ်အိၣ်လီၤနီၤ. အဝဲန့ၣ်ပၣ်ဃုာ်ဒီးကျိၣ်စ့စ့ၢ်ကီး ဖဲပဖိဆံးအိၣ်အခါန့ၣ်န့ၣ် ဘၣ်သ့ၣ်သ့ၣ်ပကလိၣ်ဘၣ်ပဝၤတၢ်မၤစၢၤမ့ၢ်ဧါနီၤ. ပဝၤမ့ၢ်ဟ့ၣ်ပှၤတၢ်မၤစၢၤတစဲးတမှဲၤန့ၣ် ပစံးဘျုးအီၤမ့ၢ်နီၤ. လၢခံကသိး အစဲးမၤဝဲကမုာ်အဂီၢ်န့ၣ် မ့ၢ်ဧါနီၤ. သနာ်က့သ့ၣ်ဂ့ၤန့ၣ် ဘၣ်ဃးဒီးပနီၢ်ကစၢ်ဒၣ်ဝဲ ကျိၣ်စ့ခါဆူညါတၢ်ဒိၣ်ထီၣ်လဲၤထီန့ၣ် ပကဲပမူဒါလီၤ, ကဲပမူဒါလီၤ. ပတဘၣ်မုၢ်လၢ်လၢပဝၤကပှ့ၤန့ၢ်ပှၤဟံၣ်ဖျၢၣ် ကမၤန့ၢ်ပှၤကါတခိၣ် တလိၣ်မုၢ်လၢ်ကဲန့ၣ်ဘၣ်. ဂဲၤဆၢထၢၣ်မၤဟီ, ယတဲကဲန့ၣ် တမ့ၢ်လၢနကဘၣ်ပာ်တ့ၢ်က့ၤမိၢ်တဂၤမူဒါ ဒီးမါတဂၤမူဒါမ့ၢ်ဘၣ်မ့ၢ်နီၤ. တၢ်လၢနမၤမုာ်န့ၣ် မၤဟီ, နကဲမိၢ်မုာ်န့ၣ်ကဲဟီ. သနာ်က့ဘၣ်ဃးဒီးကျိၣ်စ့န့ၣ် ဟံးန့ၢ်မူဒါလၢနနီၢ်ကစၢ်အဂီၢ်မ့ၢ်နီၤ. တဘၣ်မုၢ်လၢ်ဒၣ်လၢ ပိာ်ခွါအိၣ်ဘၣ်မ့ၢ်နီၤ. မ့မ့ၢ်လၢ ပဝဲပိာ်မုၣ်လၢအိၣ်ဒီးဟံၣ်အိၣ်ဒီးဃီလံၤန့ၣ်မ့ၢ်နီၤ, ထီဘိန့ၣ်ပဖိပဝၤန့ၣ် ဟဲလၢနီၣ်ဂံၢ်တၢမးမးလီၤ. မ့ၢ်ဧါ, ယအဲၣ်ဒိးတဲန့ၣ် သးပ့ၤနီၣ်လီၤနနီၢ်ကစၢ်သးတဂ့ၤ, ကွၢ်ထွဲလီၤနနီၢ်ကစၢ်သးစ့ၢ်ကီး မ့ၢ်ဧါနီၤ. ဘျီန့ၣ် ဘၣ်ဃးဒီးကျိၣ်စ့န့ၣ် တဘၣ်ပျဲလိာ်အီၤကဲန့ၣ်တဂ့ၤ, တဘၣ်ပျဲလိာ်အီၤကဲန့ၣ်တဂ့ၤ. ဟံးန့ၢ်မူဒါ, နလိၣ်ဘၣ်မတၤဒ်လဲၣ်န့ၣ် တဲနဝၤတၢၣ်ပီၣ်တၢၣ်ပီဒီးနဝၤ, နဝၤမ့ၢ်အိၣ်န့ၣ်နီၤ, တၢၣ်ပီၣ်တၢၣ်ပီဒီးနဝၤ, ဘျီန့ၣ် နကစၢ်ဟံးထီၣ်ခီၣ်ခါ နကစၢ်မၤလၢနကစၢ်န့ၣ်မ့ၢ်နီၤ. ဘျီန့ၣ်ဃ့တၢ်မၤစၢၤလၢအအိၣ်ဃ့, တမ့ၢ်လၢ အံၤန့ၣ်ပ့းပိာ်အီၤကဲန့ၣ်မ့ၢ်ဘၣ်နီၤ, ဃ့တၢ်မၤစၢၤလၢအအိၣ်, တဲနဝၤ နအဲၣ်ဒိးစူးစ့ထဲလဲၣ်ထဲလဲၣ် မ့ၢ်နီၤ. လၢနကစၢ်ခါဆူညါအဂီၢ်န့ၣ် စူးဃာ်, ဒီသဒၢလီၤနကစၢ်သး, န ပာ်တၢ်အဲၣ်တီဒီးမတၤတဂၤလဲၣ်ဒုး ယတသ့ၣ်ညါဘၣ်, နဝၤကဲပှၤကညီဒ်လဲၣ်ဒုး ယတသ့ၣ်ညါဘၣ်. သနာ်က့သ့ၣ်ဂ့ၤ, တၢ်လၢပှၤပိာ်မုၣ်န့ၣ် အဝဲမ့ၢ်လီၣ်ဖးဒီးအဝၤန့ၣ် အါတက့ၢ်န့ၣ် လၢပှၤပိာ်မုၣ်တခီန့ၣ် တူၢ်ဆူ ဘၣ်ဃးဒီးကျိၣ်စ့န့ၣ် တူၢ်ဆူအါမး. အဃိန့ၣ်န့ၣ်နီၤ ဒီသဒၢလီၤနကစၢ်သး နၤန့ၣ် နအစ့မ့ၢ်တပျ့ၤဘၣ်န့ၣ် နဖိစ့ၢ်ကီးစ့တပျ့ၤဘၣ်နီၤ. အဃၣ်ဃၢၤတနံၤ ပိာ်မုၣ်န့ၣ်မ့ၢ်တဒိးန့ၢ်ဘၣ်အပၢ်တၢ်အဲၣ်ဘၣ်န့ၣ် ညီနုၢ်န့ၣ် အဃုဝဲဒၣ်တၢ်အဲၣ်လၢပိာ်ခွါဃၣ်ဃၢၤမ့ၢ်ဧါနီၤ. အကဲထီၣ်သးစဲန့ၣ်အါမး. ပိာ်မုၣ်လၢတဒိးန့ၢ်ဘၣ်အပၢ်ပာ်တ့ၢ်အီၤလၢနီၢ်ဆံးခါသဲး အပၢ်မ့ၢ်တကဟုကယာ်အီၤလၢနီၢ်ဆံးခါဘၣ်သဲးန့ၣ်မ့ၢ်နီၤ အမ့ၢ်တဒိးန့ၢ်ဘၣ်တၢ်အဲၣ်ဘၣ်န့ၣ် အဝဲစးထီၣ်ပာ်တၢ်အဲၣ်တီသ့ ဆိသ့, ဒီးအဝဲစးထီၣ်ဟံးဝၤဆိသ့ ဘၣ်မနုၤဃိလဲၣ် အဝဲဃုဝဲတၢ်အဲၣ်တခါန့ၣ် တဘျီတခီၣ်န့ၣ် တၢ်အဲၣ်တခါန့ၣ် အဝဲတဒိးန့ၢ်ဘၣ်ဝဲဘၣ်. အဝဲန့ၢ်ပိာ်ခွါတဂၤဂၤဒီးတၢ်အဲၣ်တခါန့ၣ် အဝဲတလၢပှဲၤဘၣ်အဂီၢ်ဘၣ်န့ၣ်ဧါနီၤ. ဘၣ်မတၤလဲၣ်န့ၣ် တၢ်ဆိကမိၣ်န့ၣ် အတၢ်တူၢ်ဘၣ်ဒီးတၢ်ဆိကမိၣ်န့ၣ် ကမၣ်တစဲးနီၤ. တၢ်လၢ တၢ်အဲၣ်န့ၣ် နအဲၣ်လီၤဆိနနီၢ်ကစၢ်သးနီၤ. နအဲၣ်လီၤဆိနနီၢ်ကစၢ်သးန့ၣ် အဝဲန့ၣ်န့ၣ် ပှၤအဲၣ်ဘၣ်က့ၤနၤညီမ့ၢ်နီၤ. အဃိန့ၣ် ပကဲပိာ်မုၣ်န့ၣ် ပကဘၣ်အဲၣ်လီၤပသး ကဟုကယာ်လီၤပသး, ကွၢ်ထွဲလီၤပကစၢ်သး, ပကစၢ်ခါဆူညါန့ၣ် ပကစၢ်ရဲၣ်ကျဲၤပာ်, ကဲပှၤပိာ်မုၣ်လၢ ပှၤနာ်န့ၢ်အီၤ, ပှၤနာ်န့ၢ်အီၣ်အီၤသ့, တဘၣ်ပျဲနသးပၢဆှၢနၤတဂ့ၤ, ပျဲနခိၣ်နူာ်ပၢဆှၢနၤ. ပှၤပိာ်ခွါတဂၤန့ၣ် မ့ၢ်တဲနၤလၢအဲၣ်နၤ သနာ်က့န့ၣ် အဝဲသူအီၣ်နၤဃ့နၤစ့, အဝဲဘျီန့ၣ် နတၢ်လိၣ်ဘၣ်ဒီးတမၤလၢပှဲၤစံးဘၣ်. အဝဲန့ၣ်န့ၣ် တဘၣ်ပျဲပှၤယီၢ်တံၢ်ပ့ၤပိာ်နၤစဲန့ၣ်တဂ့ၤနီၤ. တမ့ၢ်လၢယတဲဆါပိာ်ခွါဘၣ်မ့ၢ်နီၤ. ယထံၣ်ဘၣ်တၢ်အိၣ်သးစဲအါတလၢမ့ၢ်နီၤ. အဃိန့ၣ် ယအဲၣ်ဒိး share ဒီးသု, ပတလိၣ်မုၢ်လၢ်တၢ်လၢပိာ်ခွါအိၣ်ဘၣ်. နဝၤမ့ၢ်အိၣ်န့ၣ် ယတဲနၤန့ၣ် အဲၣ်နဝၤဟီ ကဟုကယာ်နဝၤဟီ, ကွၢ်လၢနမၤသ့ကတၢၢ်ဒ်နကဲမိၢ်တဂၤမါတဂၤအသိးန့ၣ်မၤဟီ. ဘၣ်ဆၣ်သနာ်က့ တလိၣ်ပျဲနဝၤယီၢ်တံၢ်မၤပ့ၤပိာ်နၤဘၣ်, မၤနၢၤအီၣ်ဃီနၤဘၣ်. ဘျီန့ၣ် တဘၣ်ပာ်ဒ့ၣ်ပာ်ကမၣ်နဝၤ လၢနဝၤအဃိန့ၣ် ယတၢ်အိၣ်သးကဲထီၣ်သးကဲန့ၣ်ကဲန့ၣ်, တလိၣ်ပာ်ဒ့ၣ်ပာ်ကမၣ်အီၤဘၣ်. လိၣ်လၢနၤလီၤ, လိၣ်လၢပှၤလီၤ. ပကမၤယဲလဲၣ်န့ၣ် ပတပျဲအ treat ပှၤကဲန့ၣ်ဘၣ်, မ့ၢ်ဧါနီၤ. အမ့ၢ်မၤလီၤဖုၣ်ပတၢ်အိၣ်မူတ့ၢ်လၢအပူၤကွံာ်န့ၣ် ပတစဲးပျဲအီၤလၢခါဆူညါဘၣ်. ဆီတလဲနတၢ်ပာ်သူၣ်ပာ်သး, ဒုးအိၣ်ထီၣ်နကစၢ်တၢ်နာ်န့ၢ်အီၣ်လိာ်သး, ကွၢ်ထွဲလီၤနကစၢ်သး, ဒီသဒၢလီၤနနီၢ်ကစၢ်သး. မ့ၢ်ဘၣ်အဲၣ်န့ၣ်အဲၣ်ဟီ, သနာ်က့မ့ၢ်ဘၣ်တူၢ်ဆူတၢ်လၢနတၢ်အိၣ်မူပူၤဒီးနခါဆူညါန့ၣ် ပျဲတဂ့ၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ယသကိးမုၣ်သ့ၣ်တဖၣ်ကဲကဲမ့ၢ်နီၤ. ထံၣ်လိာ်သး, bye bye.